ဟါလၢအဂ့ၤ ဟါလၢအဂ့ၤ တဘျီကဒီး ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ, အဝဲဒၣ်တၢ်ကစီၣ်တခါအံၤ ပကတဲမးလၢတၢ်ကစီၣ်အတၢ်ဘၣ်ထွဲနီၤ ပိာ်ထွဲလိာ်သးဒီး အဝဲဒၣ်ကီၢ်သူလ့ၤအတၢ်ကစီၣ်, ကီၢ်ထူလ့ၤ ကီၢ်သူလ့ၤအတၢ်ကစီၣ်, အတၢ်တခါအံၤန့ၣ် ဘၣ်ဃးပိာ်ထွဲထီၣ်ဃာ်ခံနီၤ, ပကတဲမး KNU ဧါ မ့ၢ်ကီၢ်ထူလ့ၤဧါ အတၢ်ကစီၣ်န့ၣ် အဝဲဟးထီၣ်လၢညါဘၣ်ဆၣ်သနာ်က့ ပိာ်ထွဲထီၣ်အသးအခံ ဒီးယိၤဒိၣ်ကီၢ်စဲၣ် รัฐฉาน ထါယၤ ထါယၤကီၢ်စဲၣ် လီၤဆိကမိၣ်က့ၤအီၤ တၢ်ဆီတလဲဝဲန့ၣ် ပဘၣ်သ့ၣ်ညါတထံၣ်ဃီလၢ ပှၤတတူၢ်လိာ်ဝဲဒၣ် မ့ၢ် online အတၢ်ဃုထၢဒုးအိၣ်ထီၣ်ခိၣ်နၢ်တဘျီဘၣ်, ဒီးပှၤဒုးအိၣ်ထီၣ်တၢ်အိၣ်သး တၢ်ပနီၣ်အသီအသီသ့ၣ်တဖၣ် အဝဲမ့ၢ်မတဂၤအတၢ်ဂုာ်ကျဲးစၢးလဲၣ် ပကကွၢ်က့ၤန့ၣ်, တၢ်န့ၣ် ကမ့ၢ်ဝဲဒၣ် အမဲရကၤ ခံကမ့ၢ်ဝဲတရူး အတၢ်ဆီၣ်သနံးဝဲဒၣ် ပယီၤပဒိၣ်, ဒီးအဝဲဟ့ၣ်ဂံၢ်ဘါဝဲဒၣ် ကလုာ်ဒူၣ် တဒူၣ်တဒူၣ်လၢဖီၣ်စုကဝဲၤဒီး တဝ့ၢ်တဝ့ၢ် လၢအမ့ၢ်ပှၤကလုာ်အဝဲန့ၣ်န့ၣ်လီၤ. တၢ်ကစီၣ်ခိၣ်တီလၢ ပကတဲမး Trust Border News အတၢ်ကစီၣ်ကွဲးဝဲနီၤ, တဲဝဲဒၣ် ယိၤဒိၣ်အသုးမုၢ်နီၤ รัฐฉานနီၤ, တဲဝဲဒၣ် ကၠီၣ်တဲၣ်သူတၢ်ကတိၤ รับรองหลักการสหพันธรัฐ ตั้งคณะทำงานขับเคลื่อน เจ้ายอดศึก เปิดงาน 79 ปีใหม่ไทยใหญ่ န့ၣ် နကွၢ် 79 နံၣ်ဒ်သိးသိးလီၤနီၤ, တၢ်ဒုးထူၣ်ဖျဲးထီၣ်သးဒီးပယီၤကလုာ်ဒူၣ် ဘၣ်လိာ်သးဒီး KNU တၢ်, ဒီးဘၣ်လိာ်သးဒီး ကလုာ်ဒူၣ်ကါဃၢၤတၢ်, တၢ်လၢပဘၣ်ကွၢ်ထံဆိကမိၣ်န့ၣ် ပှၤလၢ ကၠီၣ်တဲၣ်သူတၢ်ကတိၤ ชิงความได้เปรียบ နီၤ သူဆူတၢ်ခွဲးတၢ်ယာ် ဟံးဂုာ်ဆိတၢ်ခွဲးတၢ်ယာ် ဒ်သိးလၢကဒိးန့ၢ်တၢ်ပာ်ပနီၣ်မ့ၢ်ဝဲဒၣ် ကီၢ်ခိၣ်နၢၤဒါ သုးခိၣ်နၢၤဒါမး ပကတဲမး အဝဲစးထီၣ်ဆိဝဲ တၢ်ဂ့ၢ်တခါအံၤကကဲထီၣ်သးန့ၣ် ပဘၣ်သ့ၣ်ညါလၢ သုးခိၣ်နၢၤဒါသ့ၣ်ညါပာ်ဝဲနၤဧၢ, အဃိသတးန့ၣ် အဝဲတၢ်ရဲၣ်တၢ်ကျဲၤစးထီၣ်သး လၢကီၢ်အမဲရကၤ အတၢ်ရဲၣ်တၢ်ကျဲၤဧါ မ့ၢ်လၢတရူးဧါဒီး ပတယာ်တဘၣ်ဘၣ်နီၤ, ဖဲလါထီၣ် 6 သီ ကွဲးလီၤဝဲဒၣ်နီၤ, ဖဲ February Thai Freedom အဝဲဒၣ်ယိၤဒိၣ်တၢ်ကစီၣ်သန့ပာ်လီၤဝဲဒၣ်နီၤ, တၢ်တခါအံၤန့ၣ် မ့ၢ် RCSS SSA ဧါ မတၤဒ်လဲၣ် တဘျုးမံၤညါ ဒီးယတတဲလၢအဂ့ၢ်ဘၣ်နီၤ, လါထီၣ် 2 သီတုၤလၢ 9 သီ February နီၤ, တၢ်ပာ်ပနီၣ်ခဲလၢာ်ခဲဆ့န့ၣ် အဝဲဒၣ် ယိၤဒိၣ်ပာ်ပနီၣ်ဝဲဒီးအိၣ်ဖှိၣ်သကိးဝဲဒၣ် ဒီးပှၤခိၣ်ပှၤနၢ်လၢာ်ဃုာ်ဒီးသရၣ်သမါ ပှၤကူၣ်ဘၣ်ကူၣ်သ့လၢာ်ဃုာ်ဒီး Generation เยาวชน ကၠီၣ်တဲၣ်ကိးဝဲလၢ ယိၤဒိၣ်ကီၢ်စဲၣ်န့ၣ် အဝဲဒၣ် ဒုးအိၣ်ထီၣ်ဝဲတၢ်သိၣ်တၢ်သီ တဘျုးထံၣ်ညါနီၤ, ကိးဝဲဒၣ်အိၣ်ဒီးတၢ်အၢၣ်လီၤအီလီၤ လၢကမၤသကိးတၢ် 33 ထံၣ်, ဒီးတၢ်ခွဲးတၢ်ယာ်ဘၣ်ဃးလၢ ယိၤဒိၣ်အကီၢ်စဲၣ် 38 ထံၣ် တကးဘၣ် အဝဲဒၣ်ပယီၤဖိဒိၣ်ပယီၤ မ့ၢ် online မ့ၢ်တူၢ်လိာ်ဝဲကသ့တသ့သ့ၣ်ညါဘၣ် တၢ်မၤသးလံ, ပကတဲမးလိၤလိၤ တၢ်မၤသးလံ, တၢ်ကဆီတလဲကအိၣ်ထီၣ်ဝဲလီၤတံၢ်လီၤဆဲးလၢကီၢ်ပယီၤပူၤ, အခါအံၤပထံၣ်ဘၣ် သုးခိၣ်နၢၤဒါမ့ၢ်ဝံၤ KNU ပကတဲမး တၢ်ဆီတလဲ ဝံၤ ယိၤဒိၣ်ကီၢ်စဲၣ်ဝဲကစးထီၣ်ကးသးပှဲၤကီၢ်စဲၣ်လီၤ. ကကဲထီၣ်ဝဲ สหพันธรัฐ ကတဲလၢညီညီန့ၣ်နီၤ, တၢ်ပၢတၢ်ပြးလၢထံတဘ့ၣ်ကီၢ်တဘ့ၣ် ဒီးကီၢ်စဲၣ်ကိးဘ့ၣ်ဒဲး ကအိၣ်ဒီးတၢ်စိတၢ်ကမီၤလၢအကစၢ်ဒၣ်ဝဲ ကဃုထၢခိၣ်နၢ်လၢအကစၢ်ဒၣ်ဝဲဒီး တၢ်ဒုးတၢ်ယၤတအိၣ်ဘၣ်, တၢ်အ့ၣ်လိာ်ဆိးက့တအိၣ်ဘၣ်. အဂ့ၤမး, ကီၢ်ပယီၤဒီဘ့ၣ်ကညီဖိ အဲၣ်ဒိးပၢတမ့ၢ်တၢ်ညီဘၣ်. ကချ့ၣ်အဲၣ်ဒိးပၢ, ယိၤဒိၣ်အဲၣ်ဒိးပၢ တမ့ၢ်တၢ်ညီစ့ၢ်ကီးဘၣ်. တၢ်မ့ၢ်မၤသးယါန့ၣ် ကမ့ၢ်ဝဲဒၣ်တၢ်ပာ်ဖျါတၢ်ပနီၣ်လၢအဂ့ၤ, ဒ်သိးနမ့ၢ် online ဒီး နပှၤပၢဆူၣ်ပၢစိးတၢ်သ့ၣ်တဖၣ်န့ၣ် က အဂုၤကဒါဝဲဒၣ်အလီၢ်ခံစ့ၢ်ကီးနီၤ 75 နံၣ်ဧါ 77 နံၣ်ဧါ အတၢ်ပာ်ပနီၣ်ယိၤဒိၣ်နာ်က့ အိၣ်ဝဲဒ်န့ၣ် လၢညါန့ၣ် ယိၤဒိၣ်န့ၣ်အိၣ်ဝဲဒၣ်ဒီးအစီၤပၤသ့ၣ်တဖၣ် စီၤပၤဖိခွါ ပယီၤကူၣ်အၢကူၣ်သီ ဒီးပယီၤကိးအီၤဒီးပယီၤမၤသံအီၤ ပယီၤပဒိၣ်မၤသံခဲလၢာ်ခဲဆ့ နီၢ်ကီၢ်ကၢ်လၢကီၢ်ပယီၤတပၤန့ၣ် ပကတဲမးပှၤဒိၣ်စိ အိၣ်ဝဲဒၣ် ကီၢ်လါဝံသးစူၤနီၤ အိၣ်လၢကီၢ်လါတပၤန့ၣ် အိၣ်ဝဲဒၣ်ကညီဖိ ကညီခိၣ်နၢ် Karen ဒီး ထါယဲလီၤ ထံဖုလီၤ. ပယီၤန့ၣ် သူအီၤဝဲတၢ်လံၣ်တၢ်လီဒီး အိၣ်ဝဲဒၣ်လၢ India ဟဲ ယတဲတဘျုးဘီလံနီၤ ပှၤနီၢ်စံၣ်ထီၣ်အီၤလၢအခီပညီလၢအစိတၢ်ဒုး ဟဲဒီးအဝဲအခိၣ်နူာ်ဂ့ၤအဃိသတးန့ၣ် ပှ့ၤပာ်ဝဲတၢ်ပီးတၢ်လီအဝဲကျိချံမျိာ်သၣ်ဒီးဘှဲၣ်ဝဲဒၣ် England အခိၣ်အနၢ်အသုးသ့ၣ်တဖၣ် ဒီးဟံးန့ၢ်ဆူၣ်ဝဲဒၣ် ကညီဖိဒီးယိၤဒိၣ်အတၢ်ခွဲးတၢ်ယာ် တုၤလၢပှၤဘၣ်ကဲကုၢ်က့ၤအီၤန့ၣ်လီၤ. Okay สหพันธรัฐ ယတဲလၢမုၢ်ကီၢ်တချံးလံ အဝဲဒၣ်မ့ၢ် Federation ကၠီၣ်တဲၣ်သူတၢ်ကတိၤ ဒ်အံၤဒီပုၢ်ဝဲၢ်နီၤ คือรูปแบบการปกครองประกอบด้วยรัฐ มณฑล หรือภูมิภาค ที่ปกครองตนเองบางส่วน มารวมกันภายใต้รัฐธรรมนูญ และมีรัฐบาลกลางบริหารประเทศ เป็นการแบ่งอำนาจ ကနၣ်ပၠး မုၢ်ကီၢ်န့ၣ် ယတဲတလၢာ်ဘၣ်, ယတၢ်ဝဲဒၣ် ယတကွၢ်လီၤဘၣ်လံာ်ပူၤဘၣ်, တၢ်တခါအံၤဘၣ်ဃးလၢယိၤဒိၣ်ဒီး ကက့ၤဘှီကဒါက့ၤခဲလၢာ်ခဲဆ့, ဒ်သိးဒီပုၢ်ဝဲၢ်ကနၢ်ပၢၢ်လီၤတံၢ်လီၤဆဲး ကထီတက့ၢ်, နာ်က့တဟါညါယပာ်လီၤတၢ်ကစီၣ်ခံခါလီၤ. Okay, Federation အဝဲမ့ၢ်ဝဲတၢ်ပၢတၢ်ပြးလၢအအိၣ်ဒီး ပကတဲဒ်လဲၣ် ပဒိၣ်ဖးဒိၣ်တၢ်ဖီခိၣ်ဒီးအိၣ်ဒီး ကၠီၣ်တဲၣ်ကိးဝဲ မွန်ထူန်, မ့ၢ်ကိးလၢမွန်ထူန်ဒီးကဲဝဲတရူးအတၢ်ပၢတၢ်ပြးန့ၣ်, အခီပညီက copy ဝဲဒၣ်လၢတရူးအတၢ်န့ၣ်လီၤ မွန်ထူန်, တမ့ၢ်လၢအမဲရကၤတၢ်ဘၣ်, နာ်က့ဒ်သိးသိးလီၤ. မွန်ထူန်စံးတၢ်န့ၣ် တဝ့တဝ့ တ state တ state နီၤ, ကိးမုၢ်နုာ်ကိးမုၢ်ထီၣ် ကစၢ်ပၢပြးလီၤအသးတနီၤ တမ့ၢ်တဲဝဲခဲလၢာ်ဘၣ်, ဒီးပာ်ဖှိၣ်ထီၣ်အသး ဘၣ်ဆၣ်သနာ်က့ ကဘၣ်အိၣ်ဝဲဒၣ်လၢ ထံကီၢ်အတၢ်ဘျၢလၢကိးဝဲ รัฐธรรมนูญ လၢကပၢပြးဝဲဒၣ် ထံကီၢ်အဖီလာ် ဘၣ်ဆၣ်သနာ်က့ ပဒိၣ်ဖးဒိၣ်အတၢ်စိတၢ်ကမီၤဒိၣ်ဝဲဒၣ်လၢ တၢ်ခဲလၢာ်ဖီခိၣ်န့ၣ်လီၤ. လၢကလုာ်ဒူၣ်အဖီခိၣ်ပတဲသ့, နီၢ်ကတဲပၠးဒီပုၢ်ဝဲၢ်လၢလၢဆ့ဆ့လီၤ တပာ်တ့ၢ်လၢၤဘၣ်တၢ်တခါအံၤ. အဃိသတးန့ၣ် ပယီၤမ့ၢ်အိၣ်ဒီးအတၢ်ပာ်သူၣ်ပာ်သးယဲ မ့ၢ်တၢ်လၢအဂ့ၤနီၤ, ပသးဟ့ပယီၤနာ်က့ ခီပညီလၢအဂ့ၤထီၣ်လံ, ခါအံၤနီၤ, ပသးဟ့န့ၣ်ပခးတနၢၤ ပမၤတဘၣ်, ဘၣ်ဆၣ်သနာ်က့ ခီဖျိဝဲဒၣ်လၢထံကီၢ်ကၢ်ဃၢၤဆီၣ်သနံးအီၤအဃိသတးန့ၣ် အဝဲဒၣ်ဂ့ၤထီၣ်ဝဲ, ပကတဲမးလၢအိးထီၣ်အသးတစဲးဖိနီၤ, ဒ်သိး တၢ်ပၢတၢ်ပြးဝဲမၤသးဒ်သိးလၢအမဲရကၤဒီးမလ့ၡါ တၢ်ပၢတၢ်ပြးဒီးဘၣ်ဒီစ့ၢ်ကီးဒီးတရူးအတၢ်ပၢတၢ်ပြး, ကီၢ်သူလ့ၤမ့ၢ်ဂ့ၤ, အဝဲဒၣ်ကီၢ်ပယီၤမ့ၢ်ဂ့ၤ, ပကတဲမးကီၢ်လါမ့ၢ်ဂ့ၤ, ကပၢပြးဝဲဒၣ်တၢ်ပၢတၢ်ပြးတထံၣ်ဃီလၢ democracy 100% no way ကဲထီၣ်သးတသ့ဘၣ်. အဝဲဒၣ်ကၠီဒံနိတၢ်ပဲာ်ထံနီၤဖး ကဘၣ်လဲၤဝဲဒၣ်ကယီကယီကီၢ်ကၠီၣ်တဲၣ်မးထီၣ်တန့ၢ်ဒံးဘၣ်. ကလဲၤဆိဝဲဒၣ် မ့ၢ်ဟဲကဲထီၣ်သးကကအံၤန့ၣ်န့ၣ် မ့ၢ်တၢ်လၢအဂ့ၤ, မ့ၢ်တၢ်လၢအဂ့ၤ တဲဝဲ ลักษณะของสหพันธรัฐ အက့ၢ်အဂီၤ สหพันธรัฐ တဲဝဲဒၣ် division of power အိၣ်ဝဲဒၣ်ခံမျိုး, တၢ်ပၢတၢ်ပြးလၢအအိၣ်ဝဲဒၣ်ပဒိၣ်ခံပတီၢ်, တၢ်တမတီၢ်န့ၣ် မ့ၢ်ဝဲဒၣ်ပဒိၣ်ဖးဒိၣ်လၢတၢ်ဖီခိၣ် รัฐบาลกลาง federal government, ခံခါတခါန့ၣ် မ့ၢ်ဝဲ state ဟီၣ်ကဝီၤအတၢ်ပၢတၢ်ပြးဒီးအတၢ်စိတၢ်ကမီၤအ government အပဒိၣ်, တဲကလီၤဝါတဘၣ်ဘၣ် မ့ၢ်တဲကမၣ်ဒီပုၢ်ဝဲၢ်တနၢ်ပၢၢ် မ့ၢ်လၢကၠီၣ်တဲၣ်ကျီဒီး အဝဲဒၣ်န့ၣ် နာ်န့ၢ်ယၤသ့မး တၢ်တခါန့ၣ်နီၤ, တဲတလီၤဝဲနာ်က့နၢ်ပၢၢ်အီၤသ့, ဒီးรัฐธรรมนูญ เป็นกฎหมายสูงสุด รัฐธรรมนูญทำหน้าที่แบ่งแยกอำนาจอธิปไตยระหว่างส่วนกลางและส่วนภูมิภาค ကၠီၣ်တဲၣ်တၢ်ကတိၤ ယသးပ့ၤနီၣ်ဂ့ၤ รัฐธรรมนูญ ဖျၢၣ်လၢကီၢ်လီၤဝါကျိာ် မ့ၢ်အကွဲးဝဲဒ်လဲၣ် တသ့ၣ်ညါဘၣ်. ထံကီၢ်တၢ်ဘျၢလၢအဒိၣ်ကတၢၢ်လၢကပၢပြး ထံကီၢ် တၢ်ဘျၢလၢဘၣ်ဃးနခးသံလိာ်သး နအီၣ်ဟုၣ်တၢ်တၢ်တခါန့ၣ် လၢအဖိတဲန့ၣ် တၢ်ပၢတၢ်ပြးအဒိၣ်ကတၢၢ်လၢကိးဝဲထံကီၢ်တၢ်ဘျၢန့ၣ် รัฐธรรมนูญ တခါန့ၣ် တဲဝဲဒၣ်ကနီၤဖးဝဲဒၣ်တၢ်စိတၢ်ကမီၤ လၢတၢ်ပၢတၢ်ပြးလီၤတံၢ်လီၤဆဲး လၢတၢ်ဖီခိၣ်ဒီးလၢ ကီၢ်စဲၣ် ကီၢ်စဲၣ်တဘ့ၣ်ဒီးတဘ့ၣ် ခဲလၢာ်ခဲဆ့ ကအိၣ်ဒီးတၢ်စိတၢ်ကမီၤလီၤတံၢ်လီၤဆဲး ဒီးကပၢပြးလီၤဒၣ်အသး အိၣ်ဒီးတၢ်စိတၢ်ကမီၤဒၣ်ဝဲလၢပှၤမၤဟးဂီၤဒီးပှၤလုၢ်သ့ၣ်ခါပတာ်အီၤတန့ၢ်ဘၣ်န့ၣ်လီၤ. ကနၣ်ဖးမုၢ် ကဲထီၣ်သးကဲန့ၣ် ဘၣ်လံဒီပုၢ်ဝဲၢ်ကညီဖိသ့ၣ်, တလိၣ်ဆိကမိၣ်လၢ ကီၢ်လါကကဲကညီကီၢ်ဒီတဘ့ၣ် အတညီမိၢ်သၣ်ကနၣ်ဘၣ် တညီခွဲးသၣ်ဘၣ်. မ့ၢ်ကဲထီၣ်သးကအံၤန့ၣ် ကမ့ၢ်ဝဲတၢ်လၢအဂ့ၤ ကကၠီၣ်တဲၣ်ကိးဝဲ นิมิตหมายที่ดี ကကဲတၢ်ပနီၣ်လၢအဂ့ၤကတၢၢ် ကညီဖိပၢပြးလိာ်သး ဒ်သိးနကစၢ်အီၣ်ထံအီၣ်ကီးလီၤ. သ့ၣ်ညါဘၣ်တၢ်ဆီတလဲသးခါအံၤ မ့ၢ်တၢ်ရဲၣ်တၢ်ကျဲၤခါအံၤန့ၣ် မ့ၢ်ကဟဲလၢ ယဆိကမိၣ်သးလၢအမဲရကၤဘၣ်ဒီးတရူးလီၤ. ကဆီၣ်သနံးဝဲဒၣ် ဒီးကဆီၣ်ထွဲဝဲဒၣ် ပဒိၣ်သ့ၣ်တဖၣ်မုၢ်ကီၢ်န့ၣ် နထံၣ်ဧါ, အဝဲဒၣ်ယိၤဒိၣ်ကီၢ်စဲၣ်ဟူးထီၣ်လံ ပှၤကဟူးထီၣ်တဘျုးဒံး ခါဆူညါန့ၣ် ကကဲထီၣ်ဝဲဒၣ် တၢ်ပာ်ဖှိၣ်ထီၣ်လိာ်သး တဲဝဲဒၣ်ဘၣ်ဆၣ်သနာ်က့န့ၣ် တမ့ၢ်တၢ်ဂၢၢ်တၢ်ကျၢၤဘၣ်. ကီၢ်စဲၣ်သ့ၣ်တဖၣ်အံၤန့ၣ် အဝဲဒၣ်အိၣ်ဒီးတၢ်ခွဲးတၢ်ယာ်လၢကထုးဖးသး ကဆီထီၣ်တၢ်ပၢတၢ်ပြးလၢအသီသ့ဝဲဒၣ်န့ၣ်လီၤ. မ့ၢ်အိၣ်လၢ รัฐธรรมนูญ ထံကီၢ်တၢ်ဘျၢတဘ့ၣ်ဖီလာ်အံၤ ဒ်သိးအမဲရကၤမ့ၢ်ဂ့ၤ, မလ့ၡါမ့ၢ် မ့ၢ်တရူးန့ၣ် communist ဘၣ်ဃးဘၣ်နီၤ, ယဆိကမိၣ်သးလၢ ဘၣ်ဒီးဘၣ်ယၤလၢအမဲရကၤန့ၣ် ဒိၣ်တစဲးဖိ. အဃိသတးန့ၣ် တဲဝဲဒၣ်ပဒိၣ်ဖးဒိၣ်လၢတၢ်ဖီခိၣ်မၤမ့ၢ်တဘၣ်ဘၣ်, ဒီးမ့ၢ်ဟံးတၢ်စိတၢ်ကမီၤဒိၣ်တလၢန့ၣ် state သ့ၣ်တဖၣ် အိၣ်ဒီးတၢ်ခွဲးတၢ်ယာ်လၢ ကဖီၣ်စိဖီၣ်ကမီၤ ဒီးကဆၢတဲာ် ကထုးဖးကဖၠးတဲာ်ဝဲဒၣ် တၢ်ဘၣ်ထွဲဒီးပဒိၣ်သ့ဝဲဒၣ်န့ၣ်လီၤ. สหรัฐอเมริกา တဲဝဲဒၣ် สหพันธรัฐ United States, Malaysia, Switzerland ဒီး Canada, Australia, Germany အဝဲဒၣ်မ့ၢ်ပှၤလၢအပၢတၢ်ဒ်န့ၣ်သ့ၣ်တဖၣ် ကိးဝဲ မ့ၢ်ဘၣ်နီၤ အဝဲဒၣ်တၢ်ပၢတၢ်ပြးလၢ အိၣ်ဒီးတၢ်စိတၢ်ကမီၤလၢကစၢ်ဒၣ်ဝဲအဖီခိၣ် ပၢပြးထံဖိကီၢ်ဖိဒီးကဟုကယာ် ပှၤဝ့ၢ်ဖိ ဖဲဟီၣ်ကဝီၤ area လၢအဒိးန့ၢ်ဝဲတၢ်စိတၢ်ကမီၤအဖီခိၣ် မ့မ့ၢ်ကညီဒီးကညီ, မ့မ့ၢ်ကယၤဒီးကယၤ, မ့မ့ၢ်ဆ့ဒီးဆ့, မ့မ့ၢ်တလၢၤဒီးတလၢၤ, မ့မ့ၢ်ယိၤဒိၣ်ဒီးယိၤဒိၣ် တၢ်ဟံးလိာ်သးတၢ်စိတၢ်ကမီၤတအိၣ်ဘၣ်. အိၣ်ဒီးတၢ်စိတၢ်ကမီၤလၢအနီၢ်ကစၢ်ဒၣ်ဝဲန့ၣ်လီၤ. ခိးကွၢ်ကွၢ်ထံၣ်, မ့ၢ်ကဲထီၣ်သးကသ့ထဲလဲၣ်, ကဲထီၣ်သးတသ့ထဲလဲၣ်, ဒီပုၢ်ဝဲၢ်ကညီဖိသ့ၣ်. အဃိသတးန့ၣ် တၢ်ကစီၣ်တခါခံခါအံၤန့ၣ် အမၤသးယံာ်တက့ၢ်, ယတပာ်လီၤအါဘၣ်. ယကပာ်လီၤတခါခံခါလီၤ. အဝဲဒၣ်မ့ၢ်တၢ်လၢပထံၣ် ကလဲၣ်ပအဲၣ်ဒိးထံၣ်က့ၤ မၤကဲထီၣ်သးသ့ယၤ မ့ၢ်အိၣ်ထဲတၢ်ကစီၣ်လၢပှၤတဲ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  ကညီခိၣ်နၢ်ပာ်ဖျါပာ်ဖျါ မ့ၢ်အမၤဝဲနီၢ်ကီၢ်ဧါ, ယိၤဒိၣ်ခိၣ်နၢ်ပာ်ဖျါပာ်ဖျါ မ့ၢ်အမၤဝဲကဲထီၣ်နီၢ်ကီၢ်ဧါ, ဒ်သိးတၢ်ကစီၣ်လၢယိၤအသုး အဟီၣ်ကဝီၤတၢ်ကစီၣ်သန့ ထံဆၢကီၢ်ဆၢ တၢ်ကစီၣ်ပာ်ဖျါထီၣ်ဝဲဧါ, ပကဘၣ်ခိးကွၢ်ဒံး, တမ့ၢ်လၢပပာ်ဆံးပခိၣ်ပနၢ် ကညီဖိခိၣ်နၢ်ဒီးခိၣ်နၢ်လၢကါဃၢၤဘၣ်. မၤမ့ၢ်န့ၢ်ဒီး နကညီဖိဒီး ထူၣ်ဖျဲးထီၣ်လၢတၢ်ကဲကုၢ်, ထူၣ်ဖျဲးထီၣ်လၢပယီၤအတၢ်မၤသံမၤဝီ, ထူၣ်ဖျဲးထီၣ်လၢပယီၤအတၢ် စုဆူၣ်ခီၣ်တကးပူၤ, တၢ်တခါအံၤ အဂ့ၤတဘိက့ၤ, အဂ့ၤတဘိက့ၤ, ကဘၣ်အိၣ်ဝဲအသးကအံၤန့ၣ် ဖးယံာ်ဖးယီၤလံ. တဲတဲလဲၤလဲၤလဲၤက့ၤက့ၤန့ၣ် ဘၣ်တဲကဒီး မ့တမ့ၢ်သုးခိၣ်နၢၤဒါအတၢ် ပာ်ပနီၣ်ဘၣ်မ့ၢ် တၢ်ဂ့ၢ်ယဲမ့ၢ်ကကဲထီၣ်သးက့ဧါဒီး ပတဲတဘၣ်ဘၣ် တမ့ၢ်ယအိၣ်ဃူဘၣ်. ခီဖျိလၢတၢ်ကစီၣ်လၢဟီၣ်ခိၣ်ဒီဘ့ၣ်ညါကတိၤဝဲဒၣ်တၢ်ဂ့ၢ် ဘၣ်ဃးလၢသုးခိၣ်နၢၤဒါတၢ်ဆီထီၣ်ထံကီၢ်အဃိသတးန့ၣ် တၢ်ဂ့ၢ်တၢ်ကျိၤဒီး ဘျုးဒ်ဝံၤလိာ်ထီၣ်သး တပတီၢ်ဒီးတပတီၢ်န့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲ